ဂီၤနံၤဟါလၢအဂ့ၤကိးဂၤဒဲးဒီပုၢ်ဝဲၢ်, တဂီၤညါပကဖးဒိကနၣ်ကဒီး လံာ်စီဆှံအခိၣ်အသီတဒ့ကဒီး, ဒီးပကဖးဒိကနၣ်ဟူကဒီးလိာ်သး လံာ်စီဆှံအခိၣ်ဒီး အတၢ်ကွဲးသ့ၣ်တဖၣ်ကဒီးန့ၣ်လီၤ. တၢ်လၢတဂီၤညါအံၤ တၢ်က့ၢ်ခိၣ်တီလၢယကဖးဒိကနၣ်သကိးလိာ်သးန့ၣ် မ့ၢ်ဝဲယွၤနၢ်ဟူပတၢ်ထုကဖၣ်, 1 မိၤၡ့ အဆၢဒိၣ် 12 အဆၢဖိ 8, ဒီးမၤတၢ်လုၢ်အလီၢ်ဖဲန့ၣ်လၢယွၤအဂီၢ် ဒီးကိးထီၣ်ယွၤအမံၤတက့ၢ်. စီၤအၤဘြၤဟၣ်အလုၢ်အလၢ်အိၣ်ဝဲတခါလၢအစဲဘူးဒီးအီၤန့ၣ် မ့ၢ်ဝဲဖဲအလဲၤတၢ်တပူၤလၢ်လၢ်န့ၣ် ကိးထီၣ်ယွၤအမံၤလီၤ. ပကဘၣ်သးခုတခါ ဒီးသ့ၣ်ညါလီၤတံၢ်တခါလၢ ဖဲပကိးထီၣ်ယွၤန့ၣ် ယွၤဒိကနၣ်ပတၢ်ထုကဖၣ်န့ၣ်လီၤ. ဝံအလံၤစါလဲၤနုာ်လၢအဒၢးပူၤ ကးတံာ်ဃာ်အခံဒီးဃ့ဘါထုကဖၣ်လၢယွၤလီၤ. စီၤဒၤနံးယ့လးအိးထီၣ်တြဲၤဒီးဃ့ဘါထုကဖၣ်တၢ်လၢယွၤလီၤ. စီၤပ့းတရူးလဲၤထီၣ်လၢဟံၣ်ခိၣ်ဒီးဃ့ဘါထုကဖၣ်လီၤ. နီၢ်ဃၤနၤလဲၤဆူကၠိဘါယွၤဒီးဃ့ဘါထုကဖၣ်လၢယွၤ ဒ်သိးယွၤကဟ့ၣ်အီၤအဖိတဂၤလီၤ. စီၤနဃ့မယၤဃ့ဘါထုကဖၣ်ကစုဒုလၢအသးပူၤလၢစီၤပၤအမဲာ်ညါလီၤ. စီၤယိၤနါဃ့ဘါထုကဖၣ်တၢ်လၢညါဟၢဖၢပူၤလီၤ. ဖိသၣ်ဘၣ်ကွ့အကျီၢ်လီၤမၢ် ဒီးဃ့ဘါထုကဖၣ်တၢ်လၢယွၤလၢသ့ၣ်ခံလီၤ. ဘၣ်ကွ့မ့ၢ်ပှၤသူခိၣ်ဖိတဂၤ လၢအလဲၤထီၣ်ပှၤမုၢ်နွံနံၤဖိအကၠိလၢကီၢ်ပယီၤအပူၤလီၤ. အဝဲလဲၤထီၣ်ကၠိအိၣ်တီတီအခါ အဝဲလဲၤဘါယွၤဒီးလဲၤဝဲလၢတၢ်ထုကဖၣ်အနွံစ့ၢ်ကီးလီၤ. နာ်က့အဝဲတဲဝဲ, ယဲယတမ့ၢ်ပှၤခရံာ်ဖိဘၣ်အဃိ ယဘါထုကဖၣ်တၢ်တသ့ဘၣ်, ဒီးပှၤမၢဃ့သ့ၣ်ဂ့ၤ တဃ့ဘါထုကဖၣ်ဝဲဘၣ်. ဘၣ်ဆၣ်တနံၤဖဲတၢ်ကိၢ်ခါကၠိပျၢ် အဝဲလဲၤကွၢ်ကျီၢ်ဒီးဖဲကျီၢ်အီၣ်ဆၣ်အခါ အဝဲမံဘၣ်အသးလီၤ. ဖဲအဝဲမံပၢၢ်ထီၣ်အခါ အဝဲတထံၣ်အပနၢ်လၢၤဘၣ်. အဝဲဃုဝဲဃုဝဲဘၣ်ဆၣ်တထံၣ်ဝဲအကျီၢ်လၢၤဘၣ်. အဝဲလဲၤထီၣ်လၢသ့ၣ်ခံဒီး တၢ်ကလုၢ်သီၣ်ထီၣ်ဝဲဃ့ဘါထုကဖၣ်, ဒီးဃ့ဘါထုကဖၣ်ဝဲလီၤ. ဘၣ်ဆၣ်အဝဲစံးဝဲ, ယတမ့ၢ်ပှၤခရံာ်ဖိဘၣ်အဃိ ယတၢ်ဃ့ဘါထုကဖၣ်အံၤ မ့ၢ်ယွၤကဒိကနၣ်ယၤက့ဧါ. အဃိဒီပုၢ်ဝဲၢ် ဒီးမိၢ်ပၢ်ကိးဒံနီၢ်ဂၤဒဲးနီၤ, ပှၤလၢမ့ၢ်ကွၢ်လီၤဘၣ်ယတၢ်ကလုၢ်ဖိအံၤ ဒီးမ့ၢ်ကနၣ်ဘၣ်ယတၢ်ကလုၢ်ဖိအံၤ ဒီးန့ၣ် ယနာ်လၢကကဲတၢ်ဂံၢ်တၢ်ဘါတခါလၢသုသူအီၤကသ့ဖဲလၢ သုတဲယုာ်သုဖိမ့ၢ်ဂ့ၤ, ဒီးပဖိပလံၤလၢဃ့ဘါထုကဖၣ်တသ့ဘၣ်သ့ၣ်တဖၣ်, လၢကဃ့ဘါထုကဖၣ်ထီၣ်သီသီဖိသ့ၣ်တဖၣ်, ဒီးပှၤတနီၤနီၤ တဃ့ဘါထုကဖၣ်တသ့ဘၣ်အိၣ်ဝဲစ့ၢ်, ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤ, ပတၢ်ထုကဖၣ်န့ၣ် မ့ၢ်တၢ်ကတိၤတၢ်ဒီးကစၢ်ယွၤဒ် ပကတိၤတၢ်ဒီးပမိၢ်ပပၢ် ပခိၣ်ပနၢ် ပသရၣ်သမါသ့ၣ်တဖၣ်စ့ၢ်ကီးလီၤ. အခိၣ်ဃိန့ၣ် ပမ့ၢ်ကတိၤတၢ်လၢသညူးသပှၢ် ပမ့ၢ်အဝဲဃ့တၢ်လၢတၢ်သညူးသပှၢ်လၢတၢ်သူၣ်အိၣ်သးအိၣ်လၢတၢ်မ့ၢ်တၢ်တီ လၢတၢ်သူၣ်ကစဲးသးကစီၣ်အပူၤန့ၣ် ပနာ်လၢ ယွၤကဒိကနၣ်ပတၢ်ထုကဖၣ်ဒီးယွၤကနၢ်ဟူလီၤ. ဒ်လဲၣ်ဂ့ၤဒ်လီၢ်ဂီၤ ပတဲတၢ်ကိးဖျၢၣ်ဒဲး ဒီးပဃ့တၢ်ကိးမံၤဒဲးန့ၣ် သ့ၣ်ညါလၢယွၤနၢ်ဟူဝဲလီၤ. ယွၤဒိကနၣ်ဝဲလီၤ. အခိၣ်ဃိန့ၣ် ပတၢ်ဃ့န့ၣ်တဘျီ ဒီးတဘျီန့ၣ်တဒ်သိးလိာ်သးဘၣ်. ဒီးပကဒိးန့ၢ်တၢ်စ့ၢ်ကီးတဘျီ ဒ်ပဃ့အသိး ပကဒိးန့ၢ်အဆိ, ဒီးပဃ့တၢ်ဆိ ပကဒိးန့ၢ်ဆိ, ပဃ့တၢ်ဆိဒီး ပကဒိးန့ၢ်နီၢ်ကၠီဝဲကအိၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤ, ပဃ့ဘါထုကဖၣ်တသ့ဘၣ်မ့ၢ်ဂ့ၤ, သ့မ့ၢ်ဂ့ၤ, ဒီးပကဃ့ဒ်ပတၢ်သးလိၣ်ထီၣ်ပသးအသိးဒီး ယွၤနၢ်ဟူဒီးယွၤကစံးဆၢပှၤလီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤ, မ်ကစၢ်ကဆိၣ်ဂ့ၤက့ၤ ဒီပုၢ်ဝဲၢ် ဒီးပှၤဒိကနၣ်တၢ်ဖိကိးဂၤဒဲး, အၤမ့ၣ်. တၢ်ဘျုး.